နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံနီၤ, လၢဟ့ၣ်ဂံၢ်ဘါယၤလၢတၢ်ကစီၣ်တၢ်ပဲာ်ထံနီၤဖး, တၢ်ကစီၣ်တခါအံၤ ကွဲးလီၤဝဲဒၣ်လၢ ข่าวสด ပကွၢ်ဃီဒုး ကမ့ၢ်ဝဲ accident နီၤ ဒီပုၢ်ဝဲၢ်, ဘၣ်ဆၣ်သနာ်က့ ယဲယကတိၤတၢ်ကစီၣ်န့ၣ် အါလၢပာ်ဒီးတၢ်ပဲာ်ထံနီၤဖးနီၤ, ယဲဒၣ်ယတပာ်လီၤ ယတပာ်လၢ accident ဘၣ်. ဘၣ်မနုၤလဲၣ် ခိၣ်တီကွဲးလီၤဝဲဒၣ်ကအံၤ, မ့ၣ်အူအီၣ်ထီၣ်ဝဲဒၣ် speed boat နီၤ, လၢချံသန့ၣ် လၢပီၣ်လဲၣ်နံၤ လၢ อ่าวฉลอง နီၤ, တဲဝဲဒၣ် speed boat ဟးဂီၤဝဲဒၣ် အခိၣ် 20 နီၤ, အခိၣ် 20, တခိၣ်န့ၣ်အပှ့ၤဆံးအါလီၤ. တခိၣ်န့ၣ်အပှ့ၤယဲၢ်ကကွဲၢ်စှၤကတၢၢ်နီၤ, ပှၤတဒူၣ်ပှ့ၤဒိၣ်နီၢ်ကါဒံး, နီၤ, ချံလၢအလဲၤတၢ်လၢပီၣ်လဲၣ်ပူၤလၢအချ့တဒူၣ်န့ၣ်, တၢ်နကနၣ်ဝဲမံၤလၢ speed boat နီၤ, အဝဲ အနီၣ်ဝံသရံးတခိၣ်န့ၣ် ကအိၣ်ဝဲသၢဘ့ၣ်, တနီၤနီၤလွံၢ်ဘ့ၣ်, ဒ်န့ၣ် လဲၤတၢ်ချ့ဒိၣ်မး, အဝဲဒၣ်အံၤမ့ၢ် ပှၤကျိၣ်အိၣ်စ့အိၣ်အကဘီထံသ့ၣ်တဖၣ် လၢအဟးလိာ်ကွဲ, မ့တမ့ၢ်ဘၣ် ဟးတီဝဲဒၣ် tourist သ့ၣ်တဖၣ်လၢအဲၣ်ဒိးလဲၤတၢ်လီၢ်လၢကီၢ်တဖျၢၣ်ဒီးတဖျၢၣ်န့ၣ်လီၤ. Okay, တဲဝဲဒၣ် တၢ်လီၢ်ဖဲချံသန့ဖဲ อ่าวฉลอง န့ၣ် မ့ၣ်အူအူထီၣ်ဝဲဒၣ် ပမ့ၢ်ကွၢ်လၢတၢ်ဂီၤဒုး တမ့ၢ်အိၣ်ဘူးလိာ်သးနီၤ, တခိၣ်လၢန့ၣ် တခိၣ်လၢအံၤ တခိၣ်လၢနူၤ, လၢမုၢ်နုာ်မုၢ်ထီၣ်လီၤ ကၠီၤဝဲ ပာ်လီၤဝဲဒၣ်န့ၣ် ဘၣ်လၢပီၣ်လဲၣ်အထံလီၤသံးခါန့ၣ် အဝဲပာ်လီၤဝဲဒၣ်ဘၣ်ဂ့ၢ်ဘၣ်ကျိၤဒိၣ်မး, ဘၣ်မနုၤလၢအူထီၣ်လဲၣ်န့ၣ်, အဝဲဒၣ်န့ၣ် ပကီကဘၣ်ဃုကွၢ်ဝဲဒၣ်တၢ်မ့ၢ်တၢ်တီ, မ့ၢ် CCTV အိၣ်ယၤဖဲန့ၣ် တပာ်ဖျါထီၣ်ဝဲဘၣ်နီၤ, ဒီးတဲဝဲဒၣ်ဒ်အံၤနီၤ, အကစၢ် တထ့ဖးဒိၣ်အကစၢ်တဂၤအံၤ, အဝဲဒၣ်ခီၣ်ကၢလၢ်လီၤတကၢ်ဝဲဒၣ်လဲၤကၠီ, မၤတပ့ၢ်လၢၤဘၣ် တဲဝဲဒၣ်, တခိၣ်ယဲၢ်ကကွဲၢ်နီၤ, ဒီးကဘၣ် ကၠီၣ်တဲၣ်ကဝဲယိၣ်ကလၢာ်နီၤ, ကဘၣ်တဲကျၢၤက့ၤပှၤလၢကဟဲဒိးအကဘီန့ၣ် အဂၤလၢအကယၤညါ, ဒီးတၢ်ဟးဂူာ်ဟးဂီၤန့ၣ် အါဝဲဒၣ်ဒိၣ်မးန့ၣ်လီၤ. ပှၤအကစၢ်တဂၤန့ၣ် မံၤလၢ กองเอก အဒူ ဆူထီ ဝံသးစူၤနီၤ, กองเอก အဒူ ဆူထီ န့ၣ် မ့ၢ်ဝဲဒၣ်ကီၢ်ရ့ၣ်ခိၣ်နီၤ, စံးဝဲဒၣ်တၢ်လၢအကဲထီၣ်သးဒီး speed boat တဘျီညါအံၤ လၢချံသန့လၢ ဖူက့း, တၢ်လၢဖူက့းဒီးပီၣ်လဲၣ်နံၤလီၤ, တၢ်လုၢ်တၢ်ပှ့ၤဒိၣ်မးနီၤ. အဃိသတးန့ၣ် ဖဲလၢပှၤတၢၢ်သးဝံၤအလီၢ်ခံန့ၣ် သးမၢဝဲဒၣ်ပှၤလဲၤ ကဟုကယာ်က့ၤမ့ၣ်အူဒီးလဲၤမၤလီၤပံာ်က့ၤဝဲန့ၣ်န့ၣ်လီၤ. တၢ်ဒ်အံၤန့ၣ် ပမ့ၢ်ပဲာ်ထံနီၤဖးန့ၣ် ကန့ၢ်ဝဲဒၣ်ခံခါ, တၢ်တခါန့ၣ် ကမ့ၢ်ဝဲဒၣ်ထံရူၢ်ကီၢ်သဲး, အတပူၤကးဒီးထံရူၢ်ကီၢ်သဲးဘၣ်, ဒီပုၢ်ဝဲၢ်သ့ၣ်နီၤ. ဘၣ်တဘၣ်ပှၤချံကစၢ်တထ့တဂၤ ကအိၣ်ဒီးကမၤစၢၤဝဲဒၣ် party ဖဲလဲၣ်တ party လဲၣ်သ့ၣ်ညါဘၣ်, တၢ်တဘၣ်ဘျိးဘၣ်ဒါဘၣ်, ကအ့ၣ်လီၤကျါလီၤသးဒီး ပှၤကငါထီၣ်ဝဲ ပှၤလဲၤဒွဲၣ်အူထီၣ်ဝဲအချံန့ၣ်နီၤ, တမ့ၢ်လၢကအူထီၣ်ညီညီဘၣ်, တၢ်လၢ speed boat တဒူၣ်န့ၣ်နီၤ, နမ့ၢ်တလဲၤတ့လီၤဒီးသိဘၣ်ဒီး လူလီၤဒီးသိဘၣ် တမ့ၢ်လၢကအူထီၣ်ညီညီက့ဘၣ်, ကအူထီၣ်ညီကိးခိၣ်ဒီးအခိၣ် 20 ဒီး ကဲထီၣ်သးတသ့ဘၣ်, ကၠီၤစူၤလီၤသးဖးဒိၣ်, ဖဲလၢအူထီၣ်န့ၣ် ပှၤခိးတၢ်ဖိ ပှၤပၢၤတၢ်ဖိန့ၣ် ကဘၣ်အိၣ်ဝဲဒၣ် ပှၤခိးချံသန့န့ၣ် ကဘၣ်ကွၢ်ထွဲ speed boat သ့ၣ်ခိၣ်ပျဲန့ၣ် ကဘၣ်အိၣ်ဝဲဒၣ်, ဘၣ်မတၤဒ်လဲၣ်လၢချံအူထီၣ်ဒီးအဝဲ မၤပံာ်ဝဲဒၣ်တသ့ဘၣ်ဒီး ဘၣ်ကဲထီၣ်သးလၢအခိၣ်တုၤလၢ 20 ညါ, အဝဲန့ၣ်တၢ်လၢလီၤဆိကမိၣ် တၢ်ဒုးတၢ်ယၤလိာ်သးလၢထံရူၢ်ကီၢ်သဲးဧါ, ခံမံၤတမံၤန့ၣ် တၢ်ဒုးတၢ်ယၤဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်အတၢ်ပြၢလိာ်သး ကဲထီၣ်သးသ့စ့ၢ်ကီးန့ၣ်လီၤ. Accident န့ၣ် အမျးကယၤန့ၣ် ယကပာ်လီၤဝဲ 5% လီၤ တၢ်ခါန့ၣ်, ပဲာ်ထံနီၤဖး 5% လၢကကဲထီၣ် accident အကါဃၢၤတဒူၣ်န့ၣ် တမ့ၢ် accident ဘၣ်နီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ข่าวสด ပာ်လီၤဝဲဒၣ်, ဒီးဟဲတဲပၠးဂုာ်ဒီပုၢ်ဝဲၢ်တမူတကိးသ့ၣ်တဖၣ်, ကဲထီၣ်သးသ့ခဲလၢာ်ခဲဆ့ကိးမံၤကိးမံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.